สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ဖံဖု ဒီးမုၢ်တကိးကိးဂၤဒဲးနီၤ. တနံၤညါထံၣ်ဘၣ်တကိးဒီးကၠီပိၢ်န့ၣ်နီၤ ပုၢ်ဖိနီၤ နဝဲကၠီပိၢ်နီၤ. တၢ်တနံၤညါနီၤ ပုၢ်ဖိနီၤ နဝဲကၠီပိၢ်ဟဲတဲ တၢ်ကစီၣ်တကဲးနီၤ ပုၢ်ဖိနီၤ. တၢ်ကစီၣ်ဘၣ်ဃးလၢအဝဲ တၢ်ဒုးကဲထီၣ်နီၤ တၢ်ဒုးကဲထီၣ်လၢ အဝဲ ဖုမိၢ်ကလးနီၤ ဖုမိၢ်ကလးလ့နီၤ ဖုမိၢ်ကလးလ့ အမ့ၢ်လၢယိၤန့ၣ် လၢ ห้วยปะกอง နီၤ ပုၢ်ဖိနီၤ ห้วยปะกอง လၢပှၤကညီကီၢ်တပၤနီၤ အကဲတၢ်ဒုးကဲထီၣ်နီၤ. တၢ်ဒုးကဲထီၣ်လၢမုၢ်နံၤန့ၣ် မုၢ်နံၤ 19 သီနီၤ ပုၢ်ဖိနီၤ 19 သီ 4 လပိုင်းနီၤ 4 လပိုင်း အဝဲ 2025 နီၤ 2025 နီၤ ပုၢ်ဖိနီၤ. တၢ်ဒုးကဲထီၣ်လၢနၤယံၣ် 11 နၤယံၣ် အမံးနံး 30 နီၤ ပုၢ်ဖိနီၤ. တၢ်တခါအံၤ အဝဲယမၤနဲၣ်တၢ်ကစီၣ်ယိာ်နီၤ ပုၢ်နီၤ တၢ်ကစီၣ်ယိာ်လီၤ. အကဲတၢ်ဒုးကဲထီၣ်န့ၣ် ကဲထီၣ်အဝဲပှၤကညီသုးလဲၣ် ပယီၤသုးနီၤ ဒုးကဲထီၣ်နီၤ. အကဲတၢ်ဒုးကဲထီၣ်နီၤ ပုၢ်ဖိနီၤ. အကဲတၢ်ဒုးကဲထီၣ်နီၤ တၢ်တခါန့ၣ် အဝဲကဲတၢ်ဒုးကဲထီၣ်လၢမဲၢ်လမါတပၤနီၤ ပုၢ်ဖိနီၤ လၢမဲၢ်လမါတပၤ တၢ်ဒုးကဲထီၣ်န့ၣ် အဝဲပှၤကညီသုးနီၤ အဝဲလဲၤကွဲး အလဲၤကၠီလၢ drone နီၤ အလဲၤကွဲးလၢ drone နီၤ ပုၢ်ဖိနီၤ အလဲၤကွဲး drone န့ၣ် ပယီၤစခန်းနီၤ ပုၢ်ဖိနီၤ. တဲဘၣ်ပှၤကမီၤချၢန့ၣ် စံၣ်ထီၣ်နီၤ ပုၢ်ဖိနီၤ. နကဲပှၤကညီဖိဒုးနဘၣ်စံၣ်နီၤ ပုၢ်ဖိနီၤ. မ့ၢ်ကဲကၠီပိၢ်လၢကၠီပိၢ်စံၣ်နီၤ ကွဲးကဲဒ်လဲၣ် လီၤပျံၤနီၤ ပုၢ်ဖိနီၤ လီၤပျံၤဒ် ပျံၤလၢအကဲတၢ်တပျၢ်နီၤ တၢ်တပျၢ်လၢကျိချံကဖျိးဒီးဘၣ် မ့ၢ် ပိကဖျိးဒီးဘၣ် တဲတဘၣ် မ့ၢ်ပယီၤဟဲကွံာ်လၢကဘီယူၤဧါ တဲတဘၣ်နီၤ ပုၢ်ဖိနီၤ. တၢ်တခါန့ၣ်နီၤ တၢ်တခါန့ၣ် ဘၣ်စံၣ်ပလီၢ်ပာ်နီၤ ပုၢ်ဖိနီၤ. ပှၤကမျၢၢ်ဖိနီၤ ဟဲစံၣ်လၢယိၤကီၢ်တပၤန့ၣ် ခဲလၢာ်ကစီၣ်န့ၣ်နီၤ ပုၢ်ဖိနီၤ. ခဲလၢာ်ကစီၣ်တဘ့ၣ်မးနီၤ ပုၢ်ဖိနီၤ အတဲဝဲဒၣ်ဟဲထီၣ်အါထီၣ်နီၤ ဟဲထီၣ်အါထီၣ်ဒ်သိး ဟဲစံၣ် ဟဲထီၣ် ဟဲထီၣ်အါထီၣ်နီၤ 233 ဂၤနီၤ ပုၢ်ဖိနီၤ 233 ဂၤ. တၢ်တခါအံၤ အဝဲ นับรวมလၢာ်လံနီၤ ပုၢ်ဖိနီၤ นับรวมလၢာ်လံ. အဝဲဖိသၣ်ယဲသးပှၢ်ယဲနီၤ ဖိသၣ်ဒ်သးပှၢ်လံ ဖံသးပှၢ်လံ ပိာ်မုၣ်ပှၢ်ဒ် ပာ်ခဲလၢာ်နီၤ ပုၢ်ဖိနီၤ. ခဲလၢာ်ကစီၣ်န့ၣ် 233 ဂၤနီၤ ပုၢ်ဖိနီၤ. အကဲတၢ်ဒုးကဲထီၣ်န့ၣ် ကဲထီၣ်လၢအဝဲ တကွံနွံနီၤ ပုၢ်ဖိနီၤ တကွံနွံနသ့ၣ်ညါမ့ၢ်ဧါ ပုၢ်ဖိနီၤ. အဝဲလၢ မဲၢ်လမါတပၤလၢ မဲၢ်တီၢ်တပၤဒ်အကဲ တကွံနွံခဲလၢာ်နီၤ ပုၢ်ဖိနီၤ. ပှၤကမျၢၢ်ဖိန့ၣ် အဝဲစံၣ်ထီၣ်လၢယိၤကီၢ်န့ၣ် ယိၤဖါသူနီၤ ယိၤဖါသူ ယိၤကံၢ်ဃ့နီၤ ပလဲၤအီစီၤ လၢ ဆီလီၤဘီ ဆီလီၤဘီပာ်ယဲ ယကွၢ်လၢတၢ်ဂီၤန့ၣ် ဆီလီၤဘီတပာ်ဘၣ်နီၤ ပုၢ်ဖိနီၤ. အမ့ၢ်လၢကၠီပိၢ်တပၤဒီး ကၠီပိၢ်ကွၢ်ထွဲမူနီၤနီၤနီၤ. အဝဲလၢတပၤန့ၣ် အကွၢ်ထွဲမူနီၤနီၤနီၤ ပုၢ်ဖိနီၤ ကွၢ်ထွဲပှၤကမျၢၢ်ဖိနီၤ ကွၢ်ထွဲပှၤကမျၢၢ်ဖိ ကွၢ်ထွဲပှၤကညီဖိနီၤ ပုၢ်ဖိနီၤ ယိၤလၢကွၢ်ထွဲမူနီၤနီၤ. ဟ့ၣ်အီၤထံ ဟ့ၣ်အီၤမ့ၤ ဟ့ၣ်အီၤတၢ်ဆၢထံနီၤ ခဲလၢာ်ကစီၣ်နီၤ အဝဲဘျဲးဘျဲးကကးနီၤ ပုၢ်ဖိနီၤ ကွၢ်ထွဲမူနီၤနီၤ. တၢ်ပှၤစံၣ်ဖျိးတခါအံၤန့ၣ် ပုၢ်ဖိနီၤ ပှၤစံၣ်ဖျိးလၢပှၤပျံၤတၢ်နီၤ ပုၢ်ဖိနီၤ ပှၤပျံၤတၢ် ပှၤပျံၤလၢကျိချံ ကျိချံနီၤ ကျိချံန့ၣ် ကျိချံဆံးဆံးတမ့ၢ်မး ပုၢ်နီၤ ကျိဖးဒိၣ်ချံနီၤ ကျိဖးဒိၣ်ချံယံၤ ပှၤပျံၤတၢ်လၢပယီၤနီၤ ပယီၤန့ၣ်သ့ၣ်ညါကတၢၢ်နီၤ ပုၢ်ဖိနီၤ ပယီၤဒီး အဒုးတၢ်ဒီး အဒုးတၢ်လၢကျိတမ့ၢ်ဘၣ်နီၤ ပုၢ်ဖိနီၤ ဟဲကွံာ်လၢကဘီယူၤမးမးနီၤ ပုၢ်ဖိနီၤ ဟဲကွံာ်လၢကဘီယူၤယံၤနီၤ ပှၤစံၣ်ဖျိးန့ၣ် ပှၤစံၣ်ဖျိး ပှၤစံၣ်ဖျိးန့ၣ် ပှၤမုၣ်ပှၢ်လဲၣ် အါမ့ၢ်ပှၤမုၣ်ပှၢ်နီၤ ပုၢ်ဖိနီၤ ပှၤမုၣ်ပှၢ်ဟဲစံၣ်ဖျိးလၢယိၤကီၢ်တကပၤနီၤ. တၢ်ကစီၣ်တခါအံၤန့ၣ် အဝဲအိၣ်လၢတၢ်ဒုးကဲထီၣ်နီၤ ပုၢ်ဖိနီၤ ဘၣ်ယတဲဒ်ယတဲဘၣ်လၢာ်ဘၣ်နီၤ ပုၢ်ဖိနီၤ မိၢ်ဖါစူနီၤ မိၢ်ဖါစူဒုးနီၤ အဝဲကွဲးတၢ်နီၤ အဝဲကွဲးဝဲ အကွဲးဒ်လဲၣ်နီၤ ပုၢ်ဖိနီၤ အကွဲးဝဲဒၣ် เมื่อวันที่ နီၤ เมื่อวันที่ 19 နီၤ ပုၢ်ဖိနီၤ เมื่อวันที่ 19 နီၤ เดือนเมษา เดือนเมษา အကဲ 4 လပိုင်းနီၤ ပုၢ်ဖိနီၤ 2025 နီၤ 2025 နီၤ အဝဲကွဲးဝဲဒၣ် เวลา 11 นาฬิกา 30 นาที နီၤ ပုၢ်ဖိနီၤ အကွဲးဝဲဒၣ်နီၤ အကဲတၢ်ဒုးကဲထီၣ်န့ၣ် အဝဲကွဲးဝဲဒၣ် กองพลที่ 7 နီၤ ပုၢ်ဖိနီၤ กองพลที่ 7 နီၤ ใช้โดรน နီၤ ပုၢ်ဖိနီၤ ใช้โดรน န့ၣ် အကဲဒၣ်ကဘီယူၤ ကဘီယူၤဆံးန့ၣ် ပုၢ်ဖိနီၤ ကဘီယူၤဆံးနီၤ ใช้โดรน နီၤ ပုၢ်ဖိနီၤ ที่ระบบโจมตี နီၤ โจมตีฐานพม่า နီၤ ฐานพม่า န့ၣ် တနၢ်ပၢၢ်နီၤ ပုၢ်ဖိနီၤ အဝဲကဲလၢ ฐาน အဝဲပယီၤနီၤ ပယီၤတၢ်လီၢ်နီၤ ပုၢ်နီၤ, ပယီၤတၢ်လီၢ်မ့ၢ် ပယီၤစခါနီၤ ပုၢ်နီၤ, တၢ်လီၢ်ခါ ပှၤကညီတၢ်လီၢ်လဲၤလဲၤနီၤ ပုၢ်ဖိနီၤ. အဝဲလၢကွံာ်လီၤဖိန့ၣ် လၢ မိၢ်ဘၣ်နီၤ, မိၢ်ဘၣ်ဒီး မိၢ်ဘၣ်န့ၣ် နၢ်ပၢၢ်နီၤ, မိၢ်ဘၣ်န့ၣ် အကဲ ဟံၣ်ဖိနီၤ, ဟံၣ်ဖိလၢ မောင်ဖါစူနီၤ, မောင်ဖါစူနီၤ, မောင်ဖါစူ อำเภอเมียวดีနီၤ, อำเภอเมียวดี จังหวัดเมียวดีနီၤ, အကဲလၢကလံၤနီၤ, အကဲလၢ เมียวดีမြို့နယ်နီၤ, အကဲလၢ เมียวดีမြို့နယ်နီၤ, အကဲလၢပှၤကညီတၢ်လီၢ်နီၤ ကွဲးဝဲနီၤ, အမ့ၢ်လၢ ตรงข้าม ตรงข้ามန့ၣ် ด่านตรงข้ามနီၤ, ด่านตรงข้ามန့ၣ် အဝဲကဲလၢ ตรงข้ามန့ၣ် တၢ်ခါပှၤကညီကီၢ်နီၤ, တၢ်ခါယိၤကီၢ်နီၤ, ตรงข้ามန့ၣ် အကဲလၢယိၤကီၢ်တပၤနီၤ, ယဲယိၤကီၢ်တပၤန့ၣ် အကဲဝဲဒၣ် บ้านห้วยประกองနီၤ, บ้านห้วยประกองန့ၣ် အကဲဝဲလၢသဝီမံၤလၢ ห้วยประกองနီၤ ပုၢ်ဖိနီၤ, ห้วยประกอง ตำบลနီၤ, ตำบลคะแนจือ အကဲဒ်လဲၣ် အဝဲအိၣ်လၢ คะแนจือဖီခိၣ်နီၤ ပုၢ်နီၤ, ตำบลคะแนจือနီၤ အိၣ်လၢ คะแนจือဖီခိၣ်, အကဲ อำเภอแม่ละมาดနီၤ ပုၢ်ဖိနီၤ, อำเภอแม่ละมาด จังหวัดตากနီၤ. အဝဲ เหตุการณ์ดังกล่าวส่งผลให้มีผล มีနီၤ, အဝဲကဲ ส่งผลให้มีผู้อพยพจำนวน 233 รายနီၤ ပုၢ်ဖိနီၤ, အကဲဝဲဒၣ် ကဲတၢ်ဒုးကဲလီၤန့ၣ်နီၤ ပုၢ်ဖိနီၤ, ပှၤကမျၢၢ်ဖိနီၤ, သဝီဖိမနုၤလဲၣ်, ပုၢ်ဖိဝဲၢ်ဖိနီၤ, ပှၤကညီနီၤဒီး ဟဲထီၣ်ကံၣ်လၢယိၤကီၢ်တပၤန့ၣ် 233 ဂၤနီၤ ပုၢ်ဖိနီၤ. အဝဲဒၣ် อพยพข้ามแม่น้ำเมยနီၤ, အဝဲဟဲထီၣ်လၢထံကျိတပၤနီၤ, လၢထံကျိယိၤကီၢ်တပၤနီၤ ပုၢ်ဖိနီၤ, โดยหน่วยงานได้จัดระเบียบနီၤ, အဝဲကဲဒၣ် หน่วยงานန့ၣ် နၢ်ပၢၢ်နီၤ, หน่วยงาน အကဲဒၣ် အကဲ หน่วยงานန့ၣ် အကဲလၢ ပဒိၣ်နီၤ ပုၢ်နီၤ, ပဒိၣ်ကွၢ်ထွဲ ကွၢ်ထွဲနီၤ, ကွၢ်ထွဲမူမူနီၢ်နီၢ်နီၤ, ကွၢ်ထွဲမူနီၢ်နီၢ်အံၤ ကွၢ်ဒ်သိး တဘၣ်ဒိတဘၣ်ထံးဘၣ်နီၤ ပုၢ်နီၤ, တၢ်အီၣ်တၢ်အီခဲလၢာ်နီၤ. สำนักบริเวณ สำนัก အကွဲးဒိၣ်နီၤ, အဝဲကွၢ်ထွဲမူနီၤ, အဝဲလဲၤပာ်လၢသီခါဖၠၣ်နီၤ ပုၢ်နီၤ, လၢသီခါဖၠၣ်, အကဲသီခါဖၠၣ်လၢ ห้วยประกองနီၤ ပုၢ်ဖိနီၤ, ห้วยประกองတပၤနီၤ ပုၢ်ဖိနီၤ. အံၤနီၤ ပုၢ်ဖိနီၤ, ကဲလၢယိၤကီၢ်တပၤန့ၣ် ပုၢ်ဖိဝဲၢ်ဖိနီၤ, ပုၢ်ဖိဝဲၢ်ဖိမုၢ်အဖးတ့ၢ်နီၤ, လၢယိၤကီၢ်တပၤဒီး ကွၢ်ထွဲမူမူနီၢ်နီၢ်နီၤ, ကွၢ်ယိၤသၢ ယိၤဖးသူနီၤ, ယိၤက့ၢ်ဃ့နီၤ, ပလဲၣ်နီၤ, ပလးနီၤ, ပလးန့ၣ် အဝဲပဒိၣ်နီၤ, အကဲပလးန့ၣ် အကဲပဒိၣ်နီၤ, ပဒိၣ်နီၤ, ပဒိၣ်န့ၣ် အီၣ်စီၤ အီၣ်စီၤနီၤ, ဒီးဆီလီၤဘီနီၤ, ကွၢ်ထွဲမူမူနီၢ်နီၢ်နီၤ ပုၢ်ဖိနီၤ, ပုၢ်ဖိဝဲၢ်ဖိလၢလီၤ အဝဲ ဘၣ်ဘူးဘၣ်ခဲနီၤ, ဘၣ်ဘူးဘၣ်ခဲ, ပုၢ်ဖိဝဲၢ်ဖိလၢဘၣ်ဘူးဘၣ်ခဲနီၤ, ပှၤကညီဖိလၢဘၣ်ဘူးဘၣ်ခဲဒီး ယိၤသၢလဲၤကွၢ်ထွဲမူမူနီၢ်နီၢ်နီၤ ပုၢ်ဖိနီၤ, တၢ်တခါဒီး ကၠီဖှိၣ်လံလဲၤဟးဒ်လဲၤဟးသ့ဘၣ်နီၤ ပုၢ်ဖိနီၤ, လဲၤဟးဒ်လဲၤဟးတချုးဘၣ်နီၤ, အိၣ်ဝဲဒၣ်ယံာ်ယံာ်နီၤ, အိၣ်ဝဲဒၣ်ယံာ်ယံာ် အတၢ်ယံာ် အဝဲကဲ တဂၤယါကွဲးနီၤ ပုၢ်ဖိနီၤ, တၢ်အကဲထီၣ်လၢ อำเภอแม่ละมาด တပၤဒ်နီၤ ပုၢ်ဖိနီၤ, ကၠီဖှိၣ်အိၣ်ဒၣ်လၢ อำเภอท่าสองยาง တပၤနီၤ ပုၢ်ဖိနီၤ, ကစီဒီးအိၣ်ကဲအံၤနီၤ ပုၢ်ဖိနီၤ, အဝဲကၠီဖှိၣ်နၢ်ဟူဒၣ်ကစီလၢအသီမး ကၠီဖှိၣ်ဟးတဲပၠးလၢခံအသီတကးဒီးနီၤ ပုၢ်ဖိနီၤ, အခါအံၤကနၣ်ပှၤစၢၤတၢ်ကစီၣ် တၢ်တစဲးနီၤ ပုၢ်ဖိနီၤ, အမ့ၢ်လၢဘၣ်ဒိဘၣ်ထံးအိၣ်ဧါ, အဖိတၢ်တခါဒီး ကၠီဖှိၣ်တဲပၠးတဘၣ်ဘၣ်နီၤ ပုၢ်ဖိနီၤ, တၢ်ကစီၣ်ဝဲကၠီဖှိၣ်တနၢ်ဟူဘၣ်နီၤ, အမ့ၢ်ကၠီဖှိၣ်နၢ်ဟူဒီး ကၠီဖှိၣ်ကတဲပၠးလၢခံတကးဒီးနီၤ ပုၢ်ဖိနီၤ, အဝဲ ပုၢ်ဖိဝဲၢ်ဖိလၢ အဝဲ ဘၣ်ဘူးဘၣ်ခဲကၠိန့ၣ် ပှၤကၠီဖှိၣ်လၢသးကညီၤဝဲဒိၣ်မးနီၤ ပုၢ်ဖိနီၤ, အမ့ၢ်လၢကၠီဖှိၣ်တပၤဒီး ကၠီဖှိၣ်ကွၢ်လီၤတံၢ်လီၤဆးနီၤ ပုၢ်ဖိနီၤ, ကၠီဖှိၣ်ကွၢ်မူနီၤနီၤ, ကၠီဖှိၣ်ကွၢ်မူနီၤ, အမ့ၢ်တၢ်တမံၤနီၤ, မ့ၢ်ဘၣ်တၢ်ခါန့ၣ် အိၣ်လၢပှၤတၢ်လီၢ်ဒီး အိၣ်ပှၤတၢ်လီၢ်မ့ၢ်မနုၤ အိၣ်လၢပှၤ ဟံၣ်ဃီလၢ မၤဖီသူတပၤနီၤ, လၢ ห้วยประกอง တပၤဒီး ကၠီဖှိၣ် လဲၤမၤစၢၤမၤစၢၤသ့ဘၣ်နီၤ ပုၢ်ဖိနီၤ, အဘၣ်ဟံၣ်ဒီး กำลังใจ နီၤ ပုၢ်ဖိနီၤ, ဘၣ်ဟံၣ်ဒီး กำลังใจ လၢနီၤ, ဘၣ်ဟံၣ်ဒီး กำลังใจ လၢ အဝဲ ဒ်သိး ကၠီဖှိၣ်ဒီးဟံၣ်ဒီး กำลังใจ ကိးဂၤဒဲးနီၤ ပုၢ်ဖိနီၤ, အဝဲ တၢ်ကစီၣ်လၢလီၤဆီဒုတအိၣ်နီတမံၤဘၣ်နီၤ ပုၢ်ဖိနီၤ, အိၣ်တၢ်တခါယဲနီၤ, အဝဲ ဒ်သိး ကၠီဖှိၣ်နၢ်ဟူလၢလၢအသီတကး လၢအသီမးနီၤ, လၢအသီမး ကၠီဖှိၣ်ကပျၢ်လၢတကးဒီးနီၤ ပုၢ်ဖိနီၤ, အမ့ၢ်ဘၣ်ဒိဘၣ်ထံးအိၣ်ဒီး တဲပၠးတဘၣ်ဘၣ်နီၤ ပုၢ်ဖိနီၤ, ပှၤကမျၢၢ်ဖိဒီး ဘၣ်ထံးဒုတအိၣ်ဘၣ်နီၤ ပုၢ်ဖိနီၤ, ပယီၤသုးဒီး ဘၣ်ထံးန့ၣ်လီၤတံၢ်လံနီၤ ပုၢ်ဖိနီၤ, တၢ်တခါဒီး အဝဲကၠီဖှိၣ်တနၢ်ဟူဘၣ်နီၤ, ထံၣ်ဘၣ်တၢ်လီၤမုၢ်လၢ တၢ်ကစီၣ် ကၠီဖှိၣ်နၢ်ဟူအသီမးနီၤ, ကၠီဖှိၣ်ကပျၢ်လၢအသီတကးဒီးနီၤ ပုၢ်ဖိနီၤ. အဝဲအိၣ် တၢ်ဒုးကဲထီၣ်တစဲး တတဲ ဟဲတဲဘၣ်တၢ်ကစီၣ်တစဲးနီၤ ပုၢ်ဖိနီၤ, ကမၤကတၢၢ်တၢ်ဂီၤမူကၠါယံၤနီၤ ပုၢ်ဖိနီၤ, ပုၢ်ဖိဝဲၢ်ဖိမုၢ်ဂၤဖါတံၢ်ဖံဖုနီၤ ဒီးမုၢ်တကိးနီၤ, လၢကွၢ်ယတၢ်ဂီၤမူန့ၣ် အိးဆူၣ်ချ့နီၤ, မၤတၢ်ထီၣ်ထီ က့ၤသ့ၣ်ခိၣ်သ့ၣ်နၢ် ကဲတုၤတုၤသရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲးနီၤ. ခါ bye bye ဒီး.